ပအိၣ်လၢဒဲကဝီၤပူၤခါန့ၣ် ပမ့ၢ်နၢ်ဟူဒၢလၢသီၣ်ထီၣ်လံန့ၣ် ပကဘၣ်ပသ့ၣ်ညါတၢ်မနုၤလဲၣ်. ညီနုၢ်န့ၣ် ဒၢလွဲန့ၣ် အါတက့ၢ်သီၣ်ထီၣ်ဒၣ်လၢ တရီးသ့ၣ်တဖၣ်အအိၣ်လီၤ. တရီးသ့ၣ်တဖၣ်န့ၣ် အဒၢလွဲသီၣ်ထီၣ်ဝဲဒၣ်. အဃိသတးဒီး ဒၢလွဲမ့ၢ်သီၣ်အခီၣ်ထံးတဘျီန့ၣ် ခီပညီန့ၣ် ကိးဖိပှၤလံ, ဟဲတၢ်ဘၣ်ကထီၣ်လီၤ, တရီးကထီၣ်လီၤ, ဟဲနုာ်လီၤသကိးလၢ, ဟဲသကိးလၢတရီးတက့ၢ်. ခံဝီတဝီန့ၣ် ပဘၣ်သ့ၣ်ညါလၢ တၢ်ဆၢကတီၢ်ဘၣ်လံ, တရီးထီၣ်လံ, ပစးထီၣ်တၢ်ဘါသ့လံ. မ့ၢ်လၢကၠိလၢကီၢ်တပၤဒီး ပမ့ၢ်နၢ်ဟူ ပှၤတီၢ်ထးအသီၣ်, ဒၢလွဲဒုးတအိၣ်ကြီဘၣ် အါတက့ၢ်အိၣ်လၢထး, ပှၤတီၢ်ထးအသီၣ် တ့ၢ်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 န့ၣ်မး, ပသ့ၣ်ညါတဘျီဃီလၢတၢ်ဆၢကတီၢ်ဘၣ်လံ, ပှၤကၠိဖိသ့ၣ်တဖၣ်ကဘၣ်လဲၤက့ၤနုာ်လီၤလၢတီၢ်ပူၤလံ, ဟးဂဲၤလိာ်ကွဲလၢတၢ်ချၢတသ့လၢၤဘၣ်. အဃိသတးဒီး ပဝဲပတၢ်အိၣ်မူန့ၣ် တၢ်ဆၢကတီၢ်န့ၣ် ပသ့ၣ်ညါအီၤသ့, တၢ်ဆၢကတီၢ်တနီၤန့ၣ် ပသ့ၣ်ညါအီၤသ့, တၢ်ဆၢကတီၢ်တနီၤန့ၣ် ပသ့ၣ်ညါအီၤတသ့ဘၣ်. ဒ်သိးဖဲမုၢ်က ယတဲအသိး တၢ်ဆၢကတီၢ်လၢပကဘၣ်လဲၤတၢ်တၢ်မၤ, တၢ်ဆၢကတီၢ်ဘၣ်လံ ပကဘၣ်လဲၤလီၤ. တၢ်ဆၢကတီၢ်လၢကၠိဖိအကၠိကထီၣ်, တၢ်ဆၢကတီၢ်ဘၣ်လံ ပကဘၣ်လဲၤလီၤ, လဲၤဆှၢဖိလီၤ. တၢ်ဆၢကတီၢ်လၢတရီး, တၢ်ဘၣ်ကထီၣ်, တၢ်ဆၢကတီၢ်ဘၣ်လံ ပကဘၣ်လဲၤလီၤ. ဘၣ်ဆၣ်သနာ်က့ တၢ်ဆၢကတီၢ်တနီၤန့ၣ် ပတသ့ၣ်ညါဘၣ်. ပကသံအဆၢကတီၢ်န့ၣ် ပတသ့ၣ်ညါဘၣ်. ပတသံအဆၢကတီၢ်န့ၣ် ပတသ့ၣ်ညါဘၣ်. ပကဘၣ်တၢ်မနုၤမနုၤလဲၣ်အဆၢကတီၢ်န့ၣ် ပတသ့ၣ်ညါဘၣ်. ကစၢ်ယ့ၣ်ၡူးခရံာ်ကဟဲခံဘျီတဘျီအဆၢကတီၢ်န့ၣ် ပတသ့ၣ်ညါဘၣ်. အဃိသတးဒီး တၢ်လၢပသ့ၣ်ညါအီၤန့ၣ် ကဘၣ်မ့ၢ်ဝဲဒၣ် ဘၣ်ဃးဒီးတၢ်ဂ့ၢ်ဂ့ၢ်ခဲအံၤန့ၣ် ဒ်သိးဒီး ပကသံအဆၢကတီၢ် ပတသ့ၣ်ညါဘၣ်အဃိသတးဒီး ဒ်သိးပသံဝံၤအလီၢ်ခံန့ၣ် တၢ်ပကကလဲၤတုၤဖဲလဲၣ်, ဒ်သိးပက sure, make sure အဂီၢ်, ဒ်သိးပကလီၤတံၢ်လီၤဆဲးအဂီၢ်န့ၣ် အဆၢကတီၢ်အခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပကဘၣ် make sure လီၤပသးန့ၣ်လီၤ. ကစၢ်ယ့ၣ်ၡူးခရံာ်ကဟဲခံဘျီတဘျီအဆၢကတီၢ်န့ၣ် ပတသ့ၣ်ညါဘၣ်အဃိသတးဒီး တၢ်လၢပကဘၣ် make sure န့ၣ် မ့ၢ်ဝဲဒၣ်အဆၢကတီၢ်ခဲအံၤ လၢပကဘၣ်မၤလီၤတံၢ်က့ၤပတၢ်စူၢ်တၢ်နာ်အဂီၢ်န့ၣ်လီၤ. အဃိသတးဒီးလံာ်စီဆှံဖဲမုၢ်က လံာ်ယိၤၡူအဆၢဒိၣ် 24 အဆၢဖိ 14 တုၤလၢ 16 န့ၣ် မ့ၢ်ဝဲဒၣ်စီၤယိၤၡူအတၢ်ကိးထီၣ်ဆူပှၤအံၣ်စရ့လးဖိသ့ၣ်တဖၣ်အအိၣ် အကတၢၢ်တဘျီ, ဘၣ်မနုၤအဃိလံာ်စီဆှံလံာ်ယိၤၡူ 24 န့ၣ် မ့ၢ်ဝဲဒၣ် လံာ်စီဆှံအကတၢၢ်တဆၢ လၢလံာ်ယိၤၡူအပူၤန့ၣ်, စီၤယိၤၡူကိးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် အကတၢၢ်တဘျီ လၢအမ့ၢ်ဝဲဒၣ် ဃုထၢတနံၤအံၤ ပှၤလၢနကမၤအတၢ်, ဃုထၢတနံၤအံၤ ပှၤလၢနကမၤအတၢ်, တနံၤညါအံၤတၢ်ကစီၣ်ခိၣ်တီလၢပကမၤလိသကိးန့ၣ်မ့ၢ်ဝဲဒၣ် ဃုထၢတနံၤအံၤ ပှၤလၢနကမၤအတၢ် လံာ်စီဆှံန့ၣ်မ့ၢ်ဝဲဒၣ်, လံာ်ယိၤၡူန့ၣ်မ့ၢ်ဝဲဒၣ်လံာ်တဘ့ၣ်လၢ တၢ်မၤနီၣ်မၤဃါဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်နုာ်လီၤဆူကီၢ်ကနၤဧၣ်အပူၤ, ဒီးအတၢ်ဒုးမၤန့ၢ်ဝဲဒၣ်ကီၢ်ကနၤဧၣ်, ဒီးတဆီဆီတုၤလၢအဝဲသ့ၣ်နီၤဖးလိာ်ဝဲဒၣ်အထံအကီၢ်, ဒီးပှၤကလုာ်ဒူၣ် အံၣ်စရ့လးကလုာ်ဒူၣ်ဖိကိးဒူၣ်ဒဲး ဒိးန့ၢ်ဝဲဒၣ်တၢ်လီၢ်တၢ်ကျဲ လၢ လံာ်ယိၤၡူအပူၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပှၤအါဒူၣ်, ပှၤကိးဒူၣ်ဒဲးဒိးန့ၢ်ဘၣ်ဝဲတၢ်လီၢ်တၢ်ကျဲ, ဘၣ်ဆၣ်သနာ်က့န့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် အတၢ်လီၢ်တၢ်ကျဲလၢအကစၢ်ဒၣ်ဝဲအဂီၢ်တအိၣ်ဘၣ်. မ့မ့ၢ်တခီ ပှၤလ့ၤဝံဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤတဖုလၢကဘၣ်မၤကစၢ်ယွၤအတၢ်မၤ, အဃိသတးဒီးအဝဲသ့ၣ်န့ၣ် ကစၢ်ယွၤပာ်န့ၢ်ဝဲဒၣ်အလီၢ်အကျဲလၢပှၤကိးဖုဒဲးအသိးအကျါ, လၢအဝဲသ့ၣ်ဘၣ်လဲၤအိၣ်ဝဲဒၣ်လၢပှၤကိးဖုဒဲးအသိးအကျါ, ဒ်သိးဒီးအဝဲသ့ၣ်ကကဲထီၣ်ပှၤမၤကစၢ်ယွၤအတၢ်မၤ လၢပှၤကိးဖုဒဲးအလီၢ်အဂီၢ်န့ၣ်လီၤ. ဒီးဖဲမုၢ်ကယတဲသိးလံာ်ယိၤၡူ 24 န့ၣ် မ့ၢ်ဝဲဒၣ် လံာ်ယိၤၡူဒီတဘ့ၣ်ညါ အကတၢၢ်တဆၢဒိၣ်, ဒီးမ့ၢ်စ့ၢ်ကီး လံာ်ယိၤၡူ 24 အဆၢဖိ 14 တုၤလၢ 16 န့ၣ် စီၤယိၤၡူအတၢ်ကတိၤလၢခံကတၢၢ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် စီၤယိၤၡူကိးထီၣ်အဝဲသ့ၣ်, တဲဒၣ်ဒီးအဝဲသ့ၣ်, စံးဘၣ်အဝဲသ့ၣ် လၢအကဘၣ်မၤကစၢ်ယွၤအတၢ်မၤ. ဘၣ်မနုၤအဃိလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်မၤကစၢ်ယွၤအတၢ်မၤလဲၣ်န့ၣ် မ့ၢ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤအုၣ်က့ၤခီၣ်က့ၤအီၤ, ကစၢ်ယွၤပၢဆှၢအဝဲသ့ၣ်တုၤလၢကီၢ်ကနၤဧၣ်အပူၤ, ကစၢ်ယွၤမၤတၢ်လၢအဝဲသ့ၣ်အဂီၢ်အဆိကတၢၢ်အဃိ, အဝဲသ့ၣ်ကဘၣ်မၤစၢၤက့ၤတၢ်လၢကစၢ်ယွၤအဂီၢ်န့ၣ်လီၤ. တၢ်တၢတထံၣ်လၢပကမၤလိအီၤန့ၣ်မ့ၢ်ဝဲဒၣ် ဖဲပကထံၣ်အီၤဖဲလံာ်ယိၤၡူအဆၢဒိၣ် 24 အဆၢဖိ 14 ကးန့ၣ်, ဖဲန့ၣ် စီၤယိၤၡူကိးထီၣ်ဝဲဒၣ်ပှၤအံၣ်စရ့လးဖိ တၢတထံၣ်န့ၣ် မ့ၢ်တၢ်မနုၤလဲၣ်န့ၣ်မ့ၢ်ဝဲဒၣ် တၢ်ကိးထီၣ်လၢကပျံၤယွၤဒီးကမၤယွၤအတၢ်န့ၣ်လီၤ. တၢ်ကိးထီၣ်လၢကဘၣ်ပျံၤယွၤဒီးကဘၣ်မၤကစၢ်ယွၤအတၢ်န့ၣ်လီၤ. ဖဲအံၤတၢ်ပျံၤယွၤ, fear of the Lord, တၢ်ပျံၤယွၤန့ၣ်မ့ၢ်တၢ်မနုၤလဲၣ်. တမ့ၢ်ပကဘၣ်ပျံၤဒ်သိးဒီး ပပျးပမဲာ်ပနါတဘူၣ်ဘၣ်. တမ့ၢ်ပဘၣ်ပျံၤဒ်သိးဒီး နီၢ်အံၤအုးစီၤအၤဒၣ်ပျံၤဝဲကစၢ်ယွၤအသိးဘၣ်. နီၢ်အံၤအုးစီၤအၤဒၣ် ခီဖျိလၢအမၤကမၣ်တၢ်, အမၤတၢ်ဒဲးဘးအဃိသတးဒီး အဝဲပျံၤဝဲကစၢ်ယွၤအဃိသတးဒီး အဝဲသ့ၣ်ကွၢ်ကစၢ်ယွၤအမဲာ်တဘူၣ်ဘၣ်, ဒီးဃ့အိၣ်ခူသူၣ်ကစၢ်ယွၤ. တမ့ၢ်တၢ်ပျံၤဒ်န့ၣ်တကလုာ်ဘၣ်. တၢ်ပျံၤကစၢ်ယွၤအခီပညီဖဲအံၤန့ၣ်မ့ၢ်ဝဲဒၣ် တၢ်ပာ်ဒိကစၢ်ယွၤ, တၢ်ပာ်လၤပာ်ကပီၤကစၢ်ယွၤ, တၢ်ပာ်ကဲကစၢ်ယွၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်ကိးထီၣ်ဝဲဒၣ် တဘျီဝံၤတဘျီ တဘျီဝံၤတဘျီ ဘၣ်ဃးဒီး ကဘၣ်ပျံၤကစၢ်ယွၤ, ကဘၣ်ပာ်ကဲကစၢ်ယွၤ, ကဘၣ်အဲၣ်ကစၢ်ယွၤ. ဖဲစီၤမိၤၡ့တချုးသံဒံးဘၣ်န့ၣ် ဖဲအဝဲသ့ၣ်တချုးခီဂာ်ဝဲဒံး ယၣ်ဒ့ၣ်ထံကျိဒံးဘၣ်, ဒ်သိးအဆၢကတီၢ်န့ၣ် စီၤမိၤၡ့ကိးဖှိၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ဒီးစီၤမိၤၡ့တဲဘၣ်ပှၤအံၣ်စရ့လးဖိသ့ၣ်တဖၣ်လၢ အဲၣ်ကစၢ်ယွၤ, သုဘၣ်အဲၣ်ကစၢ်ယွၤလၢသုသူၣ်ကံၢ်သးလဲ, လၢသုသးဒီဖျၢၣ်ညါ, ဖဲ 5 မိၤၡ့အဆၢဒိၣ် 6 န့ၣ် ပကထံၣ်ဝဲဒၣ် သုဘၣ်အဲၣ်ကစၢ်ယွၤလၢသုသးဒီဖျၢၣ်ညါ. အခီပညီ တၢ်အဲၣ်ကစၢ်ယွၤ, တၢ်ပျံၤကစၢ်ယွၤန့ၣ် မ့ၢ်တၢ်တမံၤဃီ လၢမ့ၢ်ဝဲဒၣ်တၢ်ပာ်ဒိကစၢ်ယွၤ, တၢ်ပာ်လၤပာ်ကပီၤကစၢ်ယွၤ, တၢ်ပာ်ကဲကစၢ်ယွၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး စိၤဆၢကတီၢ်ခဲအံၤ မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ပဟဲလၢကစၢ်ယွၤအဂီၤထံး မ့ၢ်ပပာ်ဒိပာ်ကဲကစၢ်ယွၤစ့ၢ်ကီးဧါ, မ့ၢ်ပပျံၤကစၢ်ယွၤစ့ၢ်ကီးဧါ. ပမ့မ့ၢ်ပှၤလၢအဲၣ်ကစၢ်ယွၤန့ၣ် ပကပာ်ဒိပာ်ကဲကစၢ်ယွၤလီၤ. ပကပာ်လၤပာ်ကပီၤကစၢ်ယွၤလီၤ. ပပာ်လၤပာ်ကပီၤကစၢ်ယွၤလၢထဲပသူၣ်ပသးအိၣ်န့ၣ်တဝံၤဒံးဘၣ်, လၢပနီၢ်ခိအတၢ်အိၣ်ဖျါစ့ၢ်ကီးန့ၣ် ကြၢးပာ်လၤပာ်ကပီၤကစၢ်ယွၤစ့ၢ်ကီးန့ၣ်လီၤ. အါစုအါဘျီပဆိကမိၣ်ဝဲဒၣ်လၢ ပဟဲဆူကစၢ်ယွၤအဂီၤထံးမဲာ်ညါန့ၣ် တလိၣ်လၢပတၢ်အိၣ်ဖျါဂ့ၤဂ့ၤဝါဝါဘၣ်. ဘၣ်မနုၤအဃိလဲၣ်န့ၣ် ပအိၣ်ဖျါန့ၣ် ကစၢ်ယွၤန့ၣ်မ့ၢ်သူၣ်မ့ၢ်သးလီၤ. ကစၢ်ယွၤကွၢ်ဒၣ်ပသူၣ်ပသးလီၤ. ပတၢ်အိၣ်ဖျါန့ၣ်အရ့ဒိၣ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ဘၣ်သ့ၣ်ညါဝဲဒၣ်အမ့ၢ်ဝဲဒၣ် ယွၤ စီၤပၤတဖၣ်အစီၤပၤ, ကစၢ်တဖၣ်အကစၢ်. အဒိပမ့ၢ်ဘၣ်တၢ်မၢပလဲၤဆူစီၤပၤ Charles အမဲာ်ညါန့ၣ် ပကလဲၤကူလဲၤသိးတၢ်မနုၤလဲၣ်. ပကဆဲးထီၣ်ပသးမုၢ်မုၢ်နီၢ်နီၢ်, ဒီးပကမၤပသးဒ်သိး gentleman အသိး, မ့တမ့ၢ် lady အသိး, ဒီးပကလဲၤကူလဲၤကၤဝဲဒၣ်လီၤ လၢစီၤပၤ Charles အမဲာ်ညါ. ပကလဲၤလၢ ပကူပကၤသအုးသပှီၤန့ၣ် ပှၤတတူၢ်လိာ်ပှၤဘၣ်. ကစၢ်ယ့ၣ်ၡူးခရံာ် ကစၢ်ယွၤန့ၣ်မ့ၢ်ဝဲဒၣ် စီၤပၤတဖၣ်အစီၤပၤ, အဃိသတးဒီးပမ့ၢ်လဲၤလၢအခီၣ်ထံးမဲာ်ညါန့ၣ် ကြၢးလၢပပာ်လၤပာ်ကပီၤအီၤ ခီဖျိလၢပတၢ်ကူတၢ်ကၤ ပတၢ်အိၣ်ဖျါသ့ၣ်တဖၣ်စ့ၢ်ကီးန့ၣ်လီၤ. ပတၢ်ဖံးတၢ်မၤစ့ၢ်ကီး ကဘၣ်ပှဲၤဒီးတၢ်ပာ်ဒိၣ်ပာ်ကဲကစၢ်ယွၤစ့ၢ်ကီးန့ၣ်လီၤ. ပှၤလၢအပျံၤယွၤနီၢ်နီၢ်န့ၣ် ကမၤဒၣ်ကစၢ်ယွၤအတၢ်မၤလီၤ. အဃိသတးဒီး ပတၢ်ဘူၣ်တၢ်ဘါအမ့ၢ်အတီန့ၣ် စးထီၣ်အသးလၢတၢ်ပာ်ဒိၣ်ပာ်ကဲန့ၣ်လီၤ. ပမ့ၢ်တပာ်ဒိၣ်ပာ်ကဲကစၢ်ယွၤဘၣ်န့ၣ် ပဟဲလၢကစၢ်ယွၤအဂီၤထံးမဲာ်ညါဘၣ်ဆၣ်သနာ်က့န့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. တၢ်ကိးထီၣ်ခံထံၣ်တထံၣ်န့ၣ်မ့ၢ်ဝဲဒၣ် ဖဲယိၤၡူအဆၢဒိၣ် 24 အဆၢဖိ 14 ခးန့ၣ်မ့ၢ်ဝဲဒၣ် တၢ်ကိးထီၣ်လၢကတြူာ်ကွံာ် ကထုးကွံာ် တၢ်လၢအတၤတၢ်ဒီးကစၢ်ယွၤသ့ၣ်တဖၣ်, တၢ်ကိးထီၣ်လၢကတြူာ်ကွံာ်တၢ်လၢအတၤတၢ်ဒီးကစၢ်ယွၤသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် စီၤယိၤၡူတဲဝဲဒၣ်နီၤ, ဒီးသူၣ်ကွံာ်သုကစၢ်သ့ၣ်တဖၣ် လၢသုပာ်မၤလၢတၢ်လၢထံမိၢ်ပှၢ်ဝၢ်ဘးခီ, ဒီးလၢအဲၤကူပတူးအပူၤ, ဝံၤဒီးမၤကစၢ်ယွၤအတၢ်မၤတက့ၢ်. သူၣ်ကွံာ်ကစၢ်သ့ၣ်တဖၣ်လၢသုပာ်မၤအတၢ်လၢထံမိၢ်ပှၢ်ဝၢ်ဘးခီ, ဒီးလၢအဲၤကူပတူးအပူၤန့ၣ်တက့ၢ်. ပထံၣ်ဘၣ်လီၤ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဟးထီၣ်လၢကီၢ်အဲၤကူပတူးပူၤဝံၤအလီၢ်ခံန့ၣ် အဝဲသ့ၣ်စိာ်ဃုာ်ဝဲဒီးအဲၤကူပတူးအကစၢ်သ့ၣ်တဖၣ်န့ၣ်လီၤ. ဖဲစီၤမိၤၡ့လဲၤထီၣ်ဝဲဒၣ်ဆူကစၢၢ်အလိၤလၢကဒိးန့ၢ်ဝဲဒၣ်တၢ်မၤလိာ်အထံ 10 အဆၢကတီၢ်န့ၣ်, ကစၢ်ယ့ၣ်ၡူးလဲၤဝဲဒၣ်တၢ်ဆၢကတီၢ်ယံာ်ဝဲဒၣ်အသီ 40 အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်သူတစူၤသးတစူၤလၢၤဘၣ်. မ့မ့ၢ်တခီမၢဝဲဒၣ်စီၤယ့ၣ်ၡူးအဝဲၤ လၢကတ့န့ၢ်ဝဲဒၣ်တၢ်ဂီၤတဒု လၢအမ့ၢ်ဝဲဒၣ် ကျီၢ်ဖိတဒုအဂီၢ်န့ၣ်လီၤ. အဝဲသ့ၣ်ဘါထီၣ်ဝဲဒၣ် ဖဲန့ၣ် အဝဲသ့ၣ်ဘါထီၣ်ဝဲဒၣ် ဂီၤဖံးဖိတဒုအဂီၢ်န့ၣ်လီၤ. အဝဲသ့ၣ်ဘါထီၣ်ဝဲဒၣ် အဲၤကူပတူးကစၢ်ယွၤန့ၣ်လီၤ. အဃိသတးဒီးကစၢ်ယွၤ တအဲၣ်ဝဲဒၣ်လၢအဝဲသ့ၣ်ကဘၣ်မၤဝဲဒ်န့ၣ်အသိးဘၣ်. အဝဲသ့ၣ်ဟဲတဆီတဆီ ဒီးဟဲနုာ်လီၤကဒီးတုၤလၢကီၢ်တၢ်စံးပာ်အပူၤန့ၣ် ဖဲန့ၣ် ပှၤအိၣ်စ့ၢ်ကီးဒီးကလုာ်ဂၤသ့ၣ်တဖၣ်န့ၣ်လီၤ. ကလုာ်ဂၤသ့ၣ်တဖၣ်စ့ၢ်ကီးအိၣ်ဒီးအတၢ်ဘူၣ်တၢ်ဘါအဒၣ်ဝဲစ့ၢ်ကီးန့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ် တၢ်လၢအဝဲသ့ၣ်အိၣ်ဝဲဒၣ်တတီၤတတီၤန့ၣ် အဝဲသ့ၣ်သ့ၣ်ညါဝဲဒၣ်ကစၢ်ယွၤလၢအမ့ၢ်တအိၣ်ဝဲဘၣ်ဆၣ်သနာ်က့န့ၣ် အဝဲသ့ၣ်အသးန့ၣ် သုးဘူးအသးဒီးပှၤကလုာ်ဂၤသ့ၣ်တဖၣ်အတၢ်ဘူၣ်တၢ်ဘါန့ၣ်လီၤ. အဃိသတးဒီးဖဲစီၤယိၤၡူးကိးထီၣ်အဝဲသ့ၣ်လၢ ကထုးကွံာ်ဝဲဒၣ် ကလုာ်ဂၤသ့ၣ်တဖၣ်အတၢ်ဘူၣ်တၢ်ဘါ ဒီးကဘါက့ၤဝဲဒၣ်ထဲကစၢ်ယွၤတဂၤဧိၤန့ၣ်လီၤ. ကစၢ်ယွၤန့ၣ် အဲၣ်ဒိးဝဲဒၣ်လၢပကဘါဒၣ်ထဲအီၤတဂၤန့ၣ်လီၤ. ဘၣ်မနုၤအဃိလဲၣ်, ကစၢ်ယွၤစံးဝဲဒၣ်ဖဲလၢတၢ်မၤလိာ်အထံ 10 အပူၤန့ၣ် တဲဝဲဒၣ်လၢ အိၣ်ဒီးကစၢ်အဂုၤအဂၤသ့ၣ်တဖၣ်လၢယမဲာ်ညါတဂ့ၤ, ဒီးဘါထီၣ်အီၤတဂ့ၤ. လၢပစိၤဆၢကတီၢ်ခဲအံၤမး ကစၢ်သ့ၣ်တဖၣ် လၢပဆိကမိၣ်သးလၢတမ့ၢ်ဝဲဒၣ်ကစၢ်ဘၣ်, ပဆိကမိၣ်လၢတမ့ၢ်ကစၢ်ယွၤဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်မနုၤသ့ၣ်တဖၣ်လဲၣ်, တၢ်လၢပပာ်ဒိၣ်ပာ်ကဲအီၤအါန့ၢ်ဒံးကစၢ်ယွၤန့ၣ်လီၤ. တၢ်သ့ၣ်တဖၣ်လၢပပာ်ဒိၣ်ပာ်ကဲအီၤအါန့ၢ်ဒံးကစၢ်ယွၤန့ၣ်လီၤ. လၢအမ့ၢ်ဝဲဒၣ်ကျိၣ်စ့, တၢ်ပာ်ဒိၣ်သး, တၢ်စိတၢ်ကမီၤ, တၢ်ရ့လိာ်ဘၣ်ထွဲ, တၢ်အဲၣ်လိာ်သး အိၣ်ဝဲဒၣ်အါကလုာ်, တၢ်လၢပခိၣ်နူာ်ပူၤလၢအပှဲၤဝဲဒီးတၢ်တဖၣ်န့ၣ် မ့ၢ်ဝဲဒၣ်ပကစၢ်ယွၤန့ၣ်လီၤ. အဃိသတးဒီး တၢ်တမံၤလၢ်လၢ်လၢအဒိၣ်စိလၢပသးပူၤ, တၢ်တမံၤလၢ်လၢ်လၢအဒိၣ်စိလၢပသးပူၤန့ၣ် မ့ၢ်ကစၢ်ယွၤလၢပဂီၢ်န့ၣ်လီၤ. အဃိသတးဒီး ကစၢ်ဖဲအံၤန့ၣ် စီၤယိၤၡူးကိးထီၣ်ဝဲဒၣ် ထုးကွံာ် တြူာ်ကွံာ် ကစၢ်ဂၤသ့ၣ်တဖၣ်, ကစၢ်ယွၤသ့ၣ်တဖၣ်လၢယမဲာ်ညါတက့ၢ်, ဒီးဘါထီၣ်က့ၤထဲယၤတဂၤန့ၣ်တက့ၢ်. အဃိ တၢ်ဂၤမ့ၢ်ဒိၣ်စိလၢနသးပူၤန့ၣ် နမၤကစၢ်ယွၤအတၢ်မၤလၢလၢပှဲၤပှဲၤတသ့ဘၣ်. တၢ်ကိးထီၣ်သၢထံၣ်တထံၣ်လၢစီၤယိၤၡူးကိးထီၣ်ဝဲန့ၣ် မ့ၢ်ဝဲဒၣ် ဖဲယိၤၡူးအဆၢဒိၣ် 24 အဆၢဖိ 15 ကးန့ၣ် ဒီးမ့မ့ၢ်တၢ်အၢလၢသုမဲာ်ညါလၢသုကမၤယွၤအတၢ်ဒီး ကစၢ်တဖၣ်လၢသုပာ်မၤတၢ်လၢအအိၣ်လၢထံမိၢ်ပှၢ်ဘီခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကိာ်ပူၤအကစၢ်တဖၣ်မ့ၢ်ဂ့ၤန့ၣ်, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. အခဲအံၤန့ၣ်မ့ၢ်ဝဲဒၣ် စီၤယိၤၡူး ဟ့ၣ်လီၤဝဲဒၣ်တၢ်ဃုထၢ နီၢ်တဂၤ, နီၢ်ကစၢ်တဂၤအတၢ်ဃုထၢန့ၣ်လီၤ. ပှၤအဂၤဃုထၢန့ၢ်ပှၤတသ့ဘၣ်, အိၣ်ဒၣ်လၢပနီၢ်ကစၢ်တဂၤအစုပူၤန့ၣ်လီၤ. ပအိၣ်လၢတၢ်ဘၢၣ်စၢၤန့ၣ်တသ့ဘၣ်. တၢ်ခံခါအဘၢၣ်စၢၤန့ၣ် ပအိၣ်တသ့ဘၣ်. တၢ်ဂ့ၤဒီးတၢ်အၢအဘၢၣ်စၢၤန့ၣ် ပအိၣ်တသ့ဘၣ်. လၢလရာ်ဒီးမူခိၣ်ဘီမုၢ်အဘၢၣ်စၢၤန့ၣ် ပအိၣ်တသ့ဘၣ်. ပကဘၣ်ဃုထၢလရာ်, မ့တမ့ၢ်ပကဘၣ်ဃုထၢမူခိၣ်လီၤ. ပအိၣ်လၢတၢ်ဘၢၣ်စၢၤတသ့ဘၣ်. အခဲအံၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကြၢးဆၢတဲာ်ဝဲဒၣ်, မ့ၢ်ပကဘၣ်မၤထွဲမိၢ်ပၢ်ဖံဖုသ့ၣ်တဖၣ် အတၢ်ဃုထၢသ့ၣ်တဖၣ်န့ၣ်ဧါ. မ့ၢ်ပကမၤဒ်သိးမိၢ်ပၢ်ဖံဖုသ့ၣ်တဖၣ်အသိးန့ၣ်ဧါ. မ့ၢ်ပကဘၣ်မၤထွဲပှၤဟးမိၢ်ဖိသ့ၣ်တဖၣ်အကစၢ်သ့ၣ်တဖၣ်န့ၣ်ဧါ. မ့တမ့ၢ်ပကဘၣ်ဃုထၢကစၢ်ယွၤလဲၣ်. အိၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်အစုပူၤန့ၣ်လီၤ. စိၤကိးစိၤဒဲးန့ၣ် ကဘၣ်ဃုထၢဒၣ်ဝဲလီၤ. ပတၢ်စူၢ်တၢ်နာ်, ပတၢ်ဒိးန့ၢ်မူခိၣ်ဘီမုၢ်န့ၣ်, ပတၢ်လၢပကမၤန့ၢ်မူခိၣ်ဘီမုၢ်အဂီၢ်န့ၣ် ပမိၢ်ပပၢ်ဃုထၢန့ၢ်ပှၤတသ့ဘၣ်. ပမိၢ်ပပၢ်သ့ၣ်တဖၣ်န့ၣ် အဝဲသ့ၣ် သိၣ်လိပှၤ ဘၣ်ဃးဒီးကစၢ်ယွၤအကလုၢ်ကထါ, ဘၣ်ဃးဒီးမူခိၣ်ဘီမုၢ်အဂ့ၢ်, ဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ်သ့ဝဲဒၣ်. ဘၣ်ဆၣ်နာ်က့န့ၣ် လီၢ်ခံကတၢၢ်န့ၣ် တၢ်ဃုထၢန့ၣ် အိၣ်ဒၣ်လၢပစုပူၤလီၤ. ပမိၢ်ပၢ်သ့ၣ်တဖၣ်န့ၣ် ဆှၢပှၤလၢကျဲလၢအဘၣ်သ့ဝဲဒၣ်. ဘၣ်ဆၣ်နာ်က့လီၢ်ခံကတၢၢ်န့ၣ် တၢ်ဃုထၢန့ၣ်အိၣ်ဝဲဒၣ်လၢပစုပူၤလီၤ. မ့ၢ်ပကနာ်ကစၢ်ယွၤ, မ့ၢ်ပတနာ်ကစၢ်ယွၤဘၣ်န့ၣ် အိၣ်ဝဲဒၣ်လၢပစုပူၤလီၤ. ဘၣ်ဆၣ်သနာ်က့ တၢ်လၢကစၢ်ယွၤအဲၣ်ဒိးဝဲန့ၣ် နကဘၣ်ဃုထၢလၢတနံၤညါအံၤလီၤ. နကဘၣ်ဃုထၢလၢတနံၤညါအံၤလီၤ. တၢ်ကမၤအသးဒီးနၤခဲမုၢ်ဆ့ၣ်န့ၣ် နတသ့ၣ်ညါဘၣ်. တၢ်ကမၤအသးဒီးနၤခဲကတနွံန့ၣ် နသ့ၣ်ညါဘၣ်. တၢ်ကမၤအသးဒီးနၤခဲကတလါန့ၣ် နတသ့ၣ်ညါဘၣ်. တၢ်လၢနသ့ၣ်ညါန့ၣ် အခဲအံၤအဃိသတးဒီး ဃုထၢလၢအခဲအံၤန့ၣ်တက့ၢ်. လီၤဆီဒၣ်တၢ်ပှၤသးစၢ်သ့ၣ်တဖၣ် လၢအဘျၢထံတဝံၤဒံးဘၣ်တဖၣ်န့ၣ် အါတက့ၢ်အစုအဘျီ ယတဲဘၣ်ပှၤသးစၢ်သ့ၣ်တဖၣ်န့ၣ် ခီဖျိလၢပမိၢ်ပပၢ်ကဲပှၤခရံာ်ဖိအဃိသတးန့ၣ် ပကဲပှၤခရံာ်ဖိန့ၣ်တမ့ၢ်ဘၣ်. ပမိၢ်ပပၢ်ကဲပှၤခရံာ်ဖိနာ်က့ ပတမ့ၢ်ပှၤခရံာ်ဖိဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢပတအၢၣ်လီၤအီလီၤပသးလၢပကစူၢ်ပနာ်ကစၢ်ယွၤ, ခီဖျိလၢပတအၢၣ်လီၤအီလီၤပသးလၢ ပကနာ်ကစၢ်ယွၤလၢပတၢ်အိၣ်မူပူၤ လၢတုၤလီၤတီၤ ခီဖျိလၢတၢ်ဒိးဘျၢထံဒံးဘၣ်အဃိသတးဒီး ပတမ့ၢ်ဒံးပှၤခရံာ်ဖိဒံးဘၣ်. အဃိသတးဒီး ဒ်သိးပကမ့ၢ်ပှၤခရံာ်ဖိအဂီၢ်, ပကကိးလီၤသးလၢပှၤခရံာ်ဖိကသ့အဂီၢ်န့ၣ်, လီၤဆီဒၣ်တၢ်ပဝဲလၢအမ့ၢ်ဝဲဒၣ်ဘျၢထံခရံာ်ဖိသ့ၣ်တဖၣ်န့ၣ်, ပှၤဘျၢထံခရံာ်ဖိနီၢ်နီၢ်, ပှၤခရံာ်ဖိနီၢ်နီၢ်န့ၣ် မ့ၢ်ဝဲဒၣ် ပှၤလၢအဒိးဘျၢထံဝံၤမး ကဲဝဲဒၣ်ပှၤခရံာ်ဖိန့ၣ်လီၤ. ပှၤလၢအအၢၣ်လီၤအသးလၢယွၤဒီးပှၤကညီအမဲာ်ညါလၢ ယကမၤကစၢ်ယွၤတၢ်မၤ, ယကနာ်ကစၢ်ယွၤတုၤလၢယသံ အတၢ်ဆၢကတီၢ်တကတီၢ်န့ၣ် ဝံၤမးဒီးကဲထီၣ်က့ၤပှၤခရံာ်ဖိန့ၣ်လီၤ. နမ့ၢ်တအၢၣ်လီၤအီလီၤနသးလၢပှၤမဲာ်ညါဒံးဘၣ်ဒီး နတကဲထီၣ်ဒံးပှၤခရံာ်ဖိဒံးဘၣ်. အဃိသတးဒီး အဝဲအံၤမ့ၢ်တၢ်ဆၢတဲာ်လၢနဂီၢ်လီၤ. ဆၢတဲာ်လၢတနံၤညါအံၤ နကကဲထီၣ်ပှၤခရံာ်ဖိဧါ, မ့တမ့ၢ်နကအိၣ်ဒ်န့ၣ်အသိးတုၤလၢနသံတစုဧါ. နမ့ၢ်အိၣ်ဒ်န့ၣ်အသိးတုၤလၢနသံတစုဒီး ပတ guarantee ဝဲဒၣ် လၢနဂီၢ်လၢနကတုၤလၢမူခိၣ်ဘီမုၢ်ဘၣ်. တၢ်လၢနဂီၢ်န့ၣ် တၢ်အုၣ်သးတအိၣ်လၢလၢပှဲၤလၢနကတုၤလၢမူခိၣ်ဘီမုၢ်ဘၣ်. နမ့ၢ်အၢၣ်လီၤနသးလၢနကတူၢ်လိာ်ကစၢ်ယ့ၣ်ၡူးခရံာ်မး လၢနဂီၢ်န့ၣ် နကတၢ်အၢၣ်လီၤအီလီၤအိၣ်သပှၢ်တၢၢ် လၢနကတုၤလၢမူခိၣ်ဘီမုၢ်န့ၣ်လီၤ. လၢတၢ်န့ၣ်အဃိ မိၢ်ပၢ်သ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ် ကဘၣ်ဟ့ၣ်ဂံၢ်ဟ့ၣ်ဘါဖိလံၤသ့ၣ်တဖၣ် လၢကဃုထၢအကစၢ်ဒၣ်ဝဲ လၢကမၤဝဲဒၣ်တၢ်ဆၢတဲာ်လၢတနံၤညါအံၤ, ဃုထၢတနံၤအံၤ, ကစၢ်ယွၤလိၣ်ဘၣ်ဝဲဒၣ်အခဲအံၤန့ၣ်လီၤ. တၢ်ဂ့ၢ်လွံၢ်ခါတခါန့ၣ် ပကထံၣ်ဘၣ် စီၤယိၤၡူအတၢ်ပာ်သူၣ်ပာ်သးအိၣ်ဝဲဒၣ်ဖဲအံၤန့ၣ်လီၤ. ယိၤၡူအဆၢဒိၣ် 24 အဆၢဖိ 15 ခါန့ၣ် စီၤယိၤၡူအတၢ်ပာ်သူၣ်ပာ်သးဘၣ်ဃးဒီးအတၢ်စူၢ်တၢ်နာ်အဂ့ၢ်န့ၣ်လီၤ. စီၤယိၤၡူအကစၢ်ဒၣ်ဝဲန့ၣ် ဆှၢပှၤဂီၢ်မုၢ်သ့ၣ်တဖၣ်ခီဖျိလၢ တၢ်ဒုးနဲၣ်ဝဲဒၣ်တၢ်အဒိအတဲာ်လၢကစၢ်ဒၣ်ဝဲန့ၣ်လီၤ. တကးဒံးဘၣ် စီၤယိၤၡူကစၢ်ဒၣ်ဝဲဒၣ် ပၢဆှၢဝဲဒၣ်အဟံၣ်ဖိဃီဖိလၢနီၢ်သးတကပၤန့ၣ်လီၤ. ဘၣ်မနုၤဃိလဲၣ်န့ၣ် စီၤယိၤၡူတၢ်ကတိၤစံးဝဲဒၣ်, မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိဃီဖိ ပကမၤယွၤအတၢ်လီၤ. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိဃီဖိ ပကမၤယွၤအတၢ်လီၤ. စီၤယိၤၡူ သ့ၣ်ညါဝဲသပှၢ်တၢၢ်လၢအကစၢ်ဒၣ်ဝဲ နာ်ကစၢ်ယွၤလၢလၢပှဲၤပှဲၤ အဃိသတးဒီး အဝဲအၢၣ်လီၤဝဲဘူၣ်, အဝဲတဲဝဲဒၣ်ဘူၣ်လၢအကစၢ်ဒၣ်ဝဲ ကမၤကစၢ်ယွၤအတၢ်မၤတုၤလၢအသံတစုလီၤ. စီၤယိၤၡူအၢၣ်လီၤအသးဘူၣ်လံ, ဘၣ်ဆၣ်သနာ်က့န့ၣ် အခဲအံၤန့ၣ် စီၤယိၤၡူအၢၣ်လီၤအီလီၤဃုာ်ဒီးအဟံၣ်ဖိဃီဖိသ့ၣ်တဖၣ် အဖိ, တၢ်လၢဟံၣ်ဖိဃီဖိန့ၣ် ပာ်ဃုာ်ဒီးမါဒီးဖိသ့ၣ်တဖၣ် အဃိသတးဒီး စီၤယိၤၡူအၢၣ်လီၤအီလီၤဝဲစ့ၢ်ကီးလၢ အမါဒီးအဖိသ့ၣ်တဖၣ်စ့ၢ်ကီး စးထီၣ်တနံၤညါအံၤတုၤလၢ အဝဲသ့ၣ်သံတစုန့ၣ် ကမၤကစၢ်ယွၤအတၢ်မၤစ့ၢ်ကီးန့ၣ်လီၤ. မ့မ့ၢ်သုဝဲဒၣ်သ့ၣ်မး သုအၢၣ်လီၤအီလီၤဘူၣ်စ့ၢ်ကီးဧါ, သုတဲဘူၣ်စ့ၢ်ကီးဧါ, ယၤဒီးယပှၤဟံၣ်ဖိ ပကမၤယွၤအတၢ်န့ၣ် သုတဲဘူၣ်စ့ၢ်ကီးဧါ. ယၤန့ၣ် ယမ့ၢ်မၤကစၢ်ယွၤအတၢ်န့ၣ် ယအၢၣ်လီၤအီလီၤယသးဘူၣ်လံ, မ့မ့ၢ်ယပှၤဟံၣ်ဖိဃီဖိမး ယအၢၣ်လီၤအီလီၤလၢ အဝဲသ့ၣ်စ့ၢ်ကီးန့ၣ် ကမၤကစၢ်ယွၤအတၢ်မၤတုၤအသံတစုန့ၣ် ယအၢၣ်လီၤအီလီၤဘူၣ်စ့ၢ်ကီးဧါ. ယမါဒီးယဖိသ့ၣ်တဖၣ်မး ယအၢၣ်လီၤအီလီၤယသးလၢအဝဲသ့ၣ်တဖၣ်စ့ၢ်ကီး ကမၤကစၢ်ယွၤတၢ်မၤတုၤလၢအသံတစုန့ၣ် ယအၢၣ်လီၤအီလီၤလၢသးလၢအဝဲသ့ၣ်အဂီၢ်ဘူၣ်စ့ၢ်ကီးဧါ. တၢ်ခဲလၢာ်ခဲဆ့န့ၣ် လီၤအိၣ်ဝဲဒၣ်လၢ ပၢ်သ့ၣ်တဖၣ်အဖီခိၣ်န့ၣ်လီၤ. ပၢ်သ့ၣ်တဖၣ်န့ၣ် ကြၢးဆှၢအဟံၣ်ဖိဃီဖိလၢကစၢ်ယွၤအကလုၢ်ကထါန့ၣ်လီၤ. ကြၢးဆှၢအဟံၣ်ဖိဃီဖိလၢကအိၣ်ဒီးတၢ်စူၢ်တၢ်နာ်လၢအပှဲၤန့ၣ်လီၤ. မိၢ်သ့ၣ်တဖၣ်စ့ၢ်ကီး ကြၢးဟ့ၣ်ဂံၢ်ဟ့ၣ်ဘါဟံၣ်ဖိဃီဖိလၢ ကစၢ်ယွၤအကျဲအကပိာ်န့ၣ်လီၤ. ဒီးဖိသ့ၣ်တဖၣ်စ့ၢ်ကီး ကြၢးဘၣ်တၢ်သိၣ်လိအဝဲသ့ၣ်လၢ ကစၢ်ယွၤအကလုၢ်ကထါ ကိးနံၤဒဲးလၢတၢ်အိၣ်မူပူၤန့ၣ်လီၤ. အဃိတၢ်မူထီၣ်ဂဲၤထီၣ်န့ၣ် စးထီၣ်အသးလၢဟံၣ်ဖိဃီဖိပူၤန့ၣ်လီၤ. တၢ်မူထီၣ်ဂဲၤထီၣ်န့ၣ် စးထီၣ်အသးလၢဟံၣ်ဖိဃီဖိပူၤန့ၣ်လီၤ. တနံၤညါအံၤ မ့ၢ်ဝဲဒၣ်တၢ်ဆၢကတီၢ်အဂ့ၤကတၢၢ်တကတီၢ် လၢပကမၤလီၤတံၢ်က့ၤပတၢ်စူၢ်တၢ်နာ်အဂီၢ်န့ၣ်လီၤ. ပဘါယွၤခဲအံၤဝံၤဒီး ပကအိၣ်ဒီးတၢ်အီၣ်ဘူၣ်စီဆှံန့ၣ်လီၤ. ဖဲလၢပအီဘူၣ်စီဆှံအဆၢကတီၢ်န့ၣ် ပကအီၣ်ဝဲဒၣ်ကစၢ်ယွၤ အကစၢ်ယ့ၣ်ၡူးခရံာ်အညၣ်ဒီးအသွံၣ်, ကစၢ်ယ့ၣ်ၡူးခရံာ်အညၣ်ဒီးအသွံၣ်, ဒီးဖဲလၢပအီၣ်ကိၣ်ဒီးအီစပံးထံအဆၢကတီၢ်န့ၣ် ပဝဲတနီၤန့ၣ် ဘါထုကဖၣ်တၢ်သ့ဝဲဒၣ်, ဘၣ်ဆၣ်န့ၣ်က့ ပဝဲတနီၤန့ၣ် ဘါထုကဖၣ်ဒံးတသ့ဒံးဘၣ်. အဃိသတးဒီး တၢ်တၢတမံၤ ဖဲပအီကိၣ်အဆၢကတီၢ်န့ၣ် ပကဖီၣ်ထီၣ်ကိၣ်အံၤဒီး ပကစံးဘျုးကစၢ်ယွၤ, ကစၢ်ယ့ၣ်ၡူးခရံာ်သးဘိဧၢ, ကိၣ်အံၤမ့ၢ်နညၣ်အဒိအတဲာ် လၢအဘၣ်လီၤကလဲလၢယဂီၢ် လၢသ့ၣ်ဖျၢၣ်ထူၣ်စုညါအလိၤ, ဒီးလၢယတၢ်ကမၣ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ယအီကိၣ်အံၤဒီး ယတၢ်စူၢ်တၢ်နာ်ကအါထီၣ်လၢနပူၤအဂီၢ်န့ၣ် မၤစၢၤယၤတက့ၢ်. လၢခရံာ်မံၤယဃ့နၤလီၤ. အၤမ့ၣ်. ပဖီၣ်ထီၣ်စပံးထံ ဒီးပကဘါထုကဖၣ်ဝဲဒၣ်, ကစၢ်ယ့ၣ်ၡူးခရံာ်သးဘိဧၢ, စပံးထံအံၤမ့ၢ်နသွံၣ်အဒိအတဲာ် လၢအဘၣ်လီၤဝဲဒၣ်လၢသ့ၣ်ဖျၢၣ်ထူၣ်စုညါအလိၤ လၢယတၢ်ဒဲးဘးအဃိ တၢ်ဘျုးဒိၣ်မးန့ၣ်လီၤ. ယအီစပံးထံအံၤ မ်ယတၢ်စူၢ်တၢ်နာ်ကအါထီၣ်လၢနပူၤအဂီၢ်န့ၣ် ဆိၣ်ဂ့ၤဘၣ်ယၤတက့ၢ်, မၤစၢၤဘၣ်ယၤတက့ၢ်. လၢခရံာ်မံၤဃ့နၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ထုကဖၣ်ယိယိဖိတခါ လၢပတၢ်စူၢ်တၢ်နာ်ကအါထီၣ်ဝဲအဂီၢ်န့ၣ်လီၤ. ပကထံၣ်ဘၣ်နီၣ်ဂံၢ်ယဲၢ်ခါတခါန့ၣ် မ့ၢ်ဝဲဒၣ် ဖဲယိၤၡူအဆၢဒိၣ် 24 အဆၢဖိ 16 န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်စံးဆၢန့ၣ်လီၤ. ဖဲအံၤ ဖဲစီၤယိၤၡူကိးထီၣ်ပှၤဂီၢ်မုၢ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ခီဖျိလၢအဝဲသ့ၣ်ထံၣ်ဘၣ်ဝဲဒၣ်ကစၢ်ယွၤအတၢ်ပၢတၢ်ဆှၢအဝဲသ့ၣ်တုၤလၢအစိၤဆၢကတီၢ်ဖဲန့ၣ် အခါတစုလံအဃိသတးဒီး အဝဲသ့ၣ်တဖၣ်သ့ၣ်ညါဝဲဒၣ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအဒိၣ်အမုၢ်လီၤ. ကစၢ်ယွၤလၢအပၢဆှၢအဝဲသ့ၣ်န့ၣ်လီၤ. ပှၤဂီၢ်မုၢ်တဖၣ်န့ၣ် သ့ၣ်ညါဝဲဒၣ်လၢကစၢ်ယွၤထုးထီၣ်အဝဲသ့ၣ်လၢကီၢ်အဲၤကူပတူးန့ၣ်လီၤ. ကစၢ်ယွၤပၢဆှၢအဝဲသ့ၣ်လၢပှၢ်မုၢ်ကနၢအပူၤန့ၣ်လီၤ. ဒီးကစၢ်ယွၤအတၢ်မၤနၢၤလၢကီၢ်ကနၤဟၣ်အပူၤလၢအဝဲသ့ၣ်အဂီၢ်န့ၣ်လီၤ. အဃိသတးဒီးပှၤဂီၢ်မုၢ်သ့ၣ်တဖၣ်န့ၣ် အၢၣ်လီၤအီလီၤဝဲဒၣ်လၢ ကမၤကစၢ်ယွၤအတၢ်မၤဆူမဲာ်ညါန့ၣ်လီၤ. ဘၣ်ဆၣ်နာ်က့ တၢ်အၢၣ်လီၤအီလီၤန့ၣ် ညီဝဲဒၣ်လီၤ. Promise န့ၣ် ညီဝဲဒၣ်လီၤ. ဘၣ်ဆၣ်နာ်က့န့ၣ် ကမၤပိာ်ထွဲဝဲဒၣ်အခံန့ၣ် တမ့ၢ်တၢ်ညီဘၣ်. တၢ်လၢ promise န့ၣ် easy, but following the promise is not easy. ကမၤပိာ်ထွဲအခံန့ၣ် တမ့ၢ်တၢ်ညီဘၣ်. ဆူမဲာ်ညါ စီၤယိၤၡူအစိၤဝံၤအလီၢ်ခံန့ၣ် လၢပှၤစံၣ်ညီၣ်ကွီၢ်အစိၤန့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ပာ်တ့ၢ်ကွံာ်ကစၢ်ယွၤတဘျုးဘျီ, ဒီးကစၢ်ယွၤဘၣ်သိၣ်က့ၤသီက့ၤအဝဲသ့ၣ်တဘျုးဘျီန့ၣ်လီၤ. အဃိသတးဒီး တၢ်စူၢ်တၢ်နာ်အမ့ၢ်အတီန့ၣ် အိၣ်ဖျါထီၣ်ဝဲဒၣ်လၢ တၢ်ဒိကနၣ်မၤထွဲတၢ်တပယူာ်ဃီအပူၤန့ၣ်လီၤ. အဃိသတး စီၤယိၤၡူအတၢ်တာ်တၢ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒံးတုၤလၢမုၢ်မဆါတနံၤန့ၣ်လီၤ. တၢ်တၢတမံၤလၢအဝဲတာ်တၢ်ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် လၢနဂီၢ်ယဂီၢ်စ့ၢ်ကီးန့ၣ် တာ်တၢ်ဒီးပှၤစ့ၢ်ကီးန့ၣ်လီၤ. ပဟဲအိၣ်လၢထံကီၢ်တဘ့ၣ်အပူၤန့ၣ် တၢ်တၢတမံၤ ပကဘၣ်ပျံၤကစၢ်ယွၤ, ပကဘၣ်အဲၣ်ကစၢ်ယွၤန့ၣ်လီၤ. ပကဘၣ်ပျံၤကစၢ်ယွၤ အဲၣ်ကစၢ်ယွၤအါန့ၢ်ဒံး တၢ်အဂုၤအဂၤသ့ၣ်တဖၣ်န့ၣ်လီၤ. တၢ်အဂုၤအဂၤသ့ၣ်တဖၣ်န့ၣ် ကဒိးစိာ်ပတၢ်အိၣ်မူပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤယိၤၡူ တာ်တၢ်ဒီးပှၤလၢမုၢ်မဆါတနံၤလၢ ကဘၣ်ပျံၤ ကဘၣ်အဲၣ်ကစၢ်ယွၤအါန့ၢ်ဒံးတၢ်အဂၤသ့ၣ်တဖၣ်န့ၣ်လီၤ. ခံခါတခါန့ၣ် တၢၢ်ကွံာ်တၢ်ဂီၤတၢ်ဖီၣ်ခဲလၢာ်လၢနတၢ်အိၣ်မူပူၤန့ၣ်တက့ၢ်. တၢ်လၢအတဘၣ်ကစၢ်ယွၤသ့ၣ်တဖၣ် အသးသ့ၣ်တဖၣ်န့ၣ် တၢၢ်ကွံာ်အီၤတက့ၢ်. သၢခါတခါန့ၣ် မၤနကစၢ်ဒၣ်နဲအတၢ်ဆၢတဲာ်တက့ၢ်. နကဘၣ်ဆၢတဲာ်ဝဲဒၣ်လၢတနံၤညါအံၤလီၤ. မၤနကစၢ်ဒၣ်နဲအတၢ်ဆၢတဲာ်တက့ၢ်. နမ့ၢ်နကနၣ်ကစၢ်ယွၤ, မ့ၢ်နကနၣ်ကစၢ်ယ့ၣ်ၡူးခရံာ်, မ့တမ့ၢ်နကနၣ်, နတနာ်ကစၢ်ယ့ၣ်ၡူးခရံာ်ဘၣ်လဲၣ်န့ၣ် အိၣ်ဝဲဒၣ်လၢနစုပူၤလီၤ. ဒ်ပမ့ၢ်မိၢ်ပၢ်သ့ၣ်တဖၣ်အသိး စီၤယိၤၡူ တၢ်ရၣ်ဒီးပှၤစ့ၢ်ကီးလၢ ဆှၢနပှၤဟံၣ်ဖိဃီဖိ ဆူကစၢ်ယွၤအအိၣ်န့ၣ်တက့ၢ်. ဒီးလီၢ်ခံကတၢၢ်န့ၣ် တၢ်လၢနဆၢတဲာ်အီၤန့ၣ် မၤပိာ်ထွဲအီၤခံလၢပှဲၤန့ၣ်တက့ၢ်. မ်ကစၢ်ဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုး.